နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်အံၤတၢ်ကစီၣ်ခဲလၢာ် ဒီပုၢ်ဝဲၢ်သ့ၣ်, တနၤညါအံၤ ဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါကဒီး, အဝဲလူၤပိာ်ထွဲဝဲဒၣ် အမဲရကၤအတၢ်ဟူးတၢ်ဂဲၤဒီး Iran အါတစဲးဖိ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဒၣ် ทรัมป์สั่งถล่มอิหร่านอีก ขู่ยึดเกาะค้างแหล่งน้ำมัน ซ้ำรอยเวเนซุเอลา တဲဝဲဒၣ်လၢအမဲရကၤကီၢ်ခိၣ်ဟ့ၣ်လီၤတၢ်ကလုၢ်လၢပကဘၣ်ခး Iran ကဒီး ဝံၤဘျီန့ၣ် ကမၤန့ၢ်ကွံာ်ဝဲဒၣ် Iran အကီၢ်အမံၤဝဲဒၣ်လၢ ခါတဖျၢၣ်န့ၣ် ဒီးသိလီၢ်အဂုၤအဂၤသ့ၣ်တဖၣ် ကမၤဝဲဒၣ်ဒ်သိးဒီးအမၤဝဲဒၣ် Venezuela န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 ဃု 2026 ဖဲမုၢ်နၤခီ 8 နၣ်ရံၣ် 13 ပနံးဖဲအပူၤကွံာ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲအမဲရကၤကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢ Truth Social အပူၤန့ၣ် အဝဲတဲဝဲဒၣ်တနၤညါအံၤ ပဝဲဒၣ်အမဲရကၤ ပကခးကဒီး Iran တဘျီကဒီး လၢအမဲရကၤနီၣ်ထိၣ်လၢတၢ်တနၤညါအံၤ တဲဝဲဒၣ်ကဘၣ်လၢယိၤကီၢ် လၢမုၢ်ဘူးကဝါထီၣ်ဂၤ ယဆိကမိၣ်သး ဝံၤဘျီန့ၣ်ဒီး အဝဲအတၢ်ကတိၤအါထံၣ်အါမီကျါန့ၣ်ဒီး ထီၣ်ဖျဲးတဲဝဲဒၣ်လၢသးကမၤန့ၢ်ကွံာ်ဝဲဒၣ်ကီၢ်ခါ ဝံၤဘျီန့ၣ်ဒီး သိအလီၢ်သ့ၣ်တဖၣ် လၢ Iran အတၢ် ဝံၤဘျီန့ၣ်ဒီး ဒ်သိးဒီးမၤဝဲဒၣ်ဒီး Venezuela အသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤခဲခါအံၤ လၢ Iran တကပၤန့ၣ် အထံသုးမ့ၢ်ဂ့ၤ ကလံၤကျါသုးမ့ၢ်ဂ့ၤ အ radar မ့ၢ်ဂ့ၤ အတၢ်ဒီသဒၢမူကပိာ်လိၤ အကျိချံပှၤသၣ်သ့ၣ်တဖၣ်မ့ၢ်ဂ့ၤန့ၣ် အမဲရကၤတဲဝဲဒၣ်လၢပမၤဟးဂီၤကွံာ်အတၢ်ခဲလၢာ်ခဲဆ့လံ. အဃိသတးဒီးတနၤညါန့ၣ်ဒုး ပကယါဝဲဒၣ် Iran ဒုးလၢဆူၣ်ဆူၣ်ကလာ်န့ၣ်လီၤ. အဝဲန့ၣ် Donald Trump တဲဝဲဒၣ်ကကးန့ၣ် ဝံၤဘျီန့ၣ် အဝဲတဲကဒီးဝဲဒၣ်တုၤမ့ၢ်လၢပယါဖးန့ၢ်ဖးပံာ်ဝဲဒၣ် အဝဲ Iran ဘျီန့ၣ်ဒီး လၢတၢ်ဆၢကတီၢ်တအါသီလၢၤဘၣ်န့ၣ် ဒီးပကမၤန့ၢ်ကွံာ် Kharg Island ကီၢ်ခါတဖျၢၣ်န့ၣ် ဝံၤဘျီန့ၣ် သိအတၢ်လီၢ်လၢအဂုၤအဂၤသ့ၣ်တဖၣ် ဝံၤဘျီတဲဝဲဒၣ်သးကလဲၤဝဲနုာ် control ဟံးကွံာ်ဝဲဒၣ်ကယဲၢ်မ့ၢ်သိအတၢ်လီၢ်မ့ၢ်ဂ့ၤ gas အတၢ်လီၢ် လၢ Iran အိၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ တဲဝဲဒၣ်လီၤတံၢ်လီၤ ပကမၤဒ်သိးဒီး ပလဲၤမၤဝဲဒၣ် Venezuela န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲသးလဲၤဟူးဂဲၤလၢ Venezuela အကီၢ်လၢညါန့ၣ် ပှၤအသူးအသၣ်ဟဲဖျါထီၣ်န့ၣ် very good ကးကးနးနး ဘၣ်သူၣ်ဘၣ်သးဂ့ၤမးန့ၣ်လီၤ. ဝံၤဘျီန့ၣ်ဒီး ဖိးလီၤဝဲတဲဝဲဒၣ်လၢစံးဘျုး တၢ်ဘျုးသုဒိၣ်မး လၢသုစ့ၣ်ဝ့ၤစါ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဆဲးလီၤဝဲဒၣ်အမံၤ Donald J Trump အမဲရကၤအကီၢ်ခိၣ်န့ၣ်လီၤ. အဝဲန့ၣ် style ကန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ทรัมป์โพสต์ข้อความล่าสุดหลังจากสหรัฐกลับมาเปิดฉากโจมตีอิหร่านต่อเนื่องในวันอังคารและวันพุธที่ผ่านมา အဝဲဖိးလီၤဝဲဒၣ်တၢ်တခါအံၤန့ၣ်ဒီး ခီပညီဖဲအဝဲခးဝဲဒၣ် Iran တသီဝံၤခံသီ ဝံၤအလီၢ်ခံဖိးလီၤကဒီးဝဲဒၣ်ဖဲတၢ်တနံၤညါအံၤ အခီပညီမ့ၢ်ခးကဒီးဝဲဒၣ်တဘျီညါအံၤန့ၣ် ကဲဝဲဒၣ်သၢသီဘုးတးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. Trump တဲဝဲဒၣ်လၢ န Iran န့ၣ် အလံလါသံ ပမ့ၢ်ဆဲးလီၤမံၤလၢတၢ်ပတုာ်တၢ်ခးန့ၣ် တဆဲးလီၤနီတဘျီဘၣ်. အဃိသတးဒီးန့ၣ်ဒီး တၢ်အသီအါအဘျီအါထီၣ်ဘျီ သးကွၢ်ကွၢ်တၢ် သးကွီၢ်တကဲလၢၤဘၣ်, သိၣ်က့ၤသီက့ၤအီၤ, ဒီးတခါတယံာ် တဲဝဲအပူၤကွံာ်န့ၣ်ဒီး အခးလီၤတဲာ်ဝဲအမဲရကၤ အကဘီယူၤ helicopter Apache တဘ့ၣ်န့ၣ်လီၤ. ကဲ မ့မ့ၢ်လၢ IRGC လၢ Iran တခီန့ၣ်ဒုး အဝဲတဲဝဲဒၣ်လၢ အသုဝဲသ့ၣ်တဖၣ်နီၤ ခးစ့ၢ်ကီးဝဲဒၣ်အမဲရကၤသုးတၢ်လီၢ် လၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် ဖဲအမဲရကၤခးအသုဝဲသ့ၣ်တဖၣ်ခံသီတသီဝံၤအလီၢ်ခံ အသုဝဲကဲကလီၤ. အဃိသတးဒီးန့ၣ် တဲဝဲဒၣ် หลังจากที่สหรัฐปฏิบัติการยึดโจมตีหลายจุดทั่วอิหร่าน และย้ำด้วยว่าเตหะรานจะตอบโต้อย่างรุนแรงกว่าเดิม ဝံၤဘျီန့ၣ်ဒီး အဝဲအမဲရကၤန့ၣ်ဒီး ခးလီၤဝဲဒၣ်တၢ်လၢ Iran ကီၢ်လၢတၢ်လီၢ်တဘျုးတီၤ, မ့မ့ၢ်လၢ Tehran န့ၣ်ဒုး အဝဲတဲဝဲဒၣ်လၢပကမၤကၣ်ကဒါက့ၤ ဆူၣ်ဆူၣ်ဒီးလၢာ်တၢ်သ့တၢ်ဘၣ်လၢအိၣ်ဒီးပှၤစ့ၢ်ကီးန့ၣ်လီၤ. အဝဲန့ၣ်ဒီးလၢ Iran တကပၤ ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီအလီၢ်ခံန့ၣ်ဒီး Iran တကပၤသနာ်က့ အဝဲလဲၤပံးသံကွံာ်ဝဲဒၣ် Hormuz အတၢ်လီၢ်အံၣ်သ့ၣ်တဖၣ်န့ၣ် လၢာ်လၢာ်ဆ့ဆ့, တဘျီညါအံၤန့ၣ်ဒုး တလိၣ်ဃ့ခွဲးလၢၤဘၣ်, ဟးထီၣ်တန့ၢ်နီတဘ့ၣ်လၢၤဘၣ်, ပံးဝဲဒၣ် စုၣ်ဆံၣ်ဃာ်ဝဲဒၣ် စုၣ်ချံၣ်ဃာ်ဝဲဒၣ်လၢပျီ, တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်ဟဲသးခီဖျိလၢအမဲရကၤ ခးအသုဝဲသ့ၣ်တဖၣ်ဘုးတၢ်လိာ်သးခံသီန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် လၢ Iran တကပၤ အတၢ်ဟူးတၢ်ဂဲၤလၢအဝဲမၤကၣ်ကဒါက့ၤဝဲ အမဲရကၤန့ၣ်လီၤ. ကဲ, တၢ်ကစီၣ်တခါန့ၣ်ဒုးကွဲးဝဲဒၣ်တုၤဖဲအံၤလီၤ. ဘၣ်ဆၣ်သနာ်က့ဒီး ယလဲၤကွၢ်ကဒီးဝဲဒၣ် အတၢ်ကစီၣ် update ထီၣ်မကၢၤတစဲးကဒီး ဒ်အံၤ ကွဲးလီၤကဒီးဝဲဒၣ် Thairath Online န့ၣ်လီၤ. ကွဲးလီၤဒၣ်ဖဲအပူၤကွံာ်တစိၢ်ဖိအံၤလီၤ. တၢ်ကစီၣ်တခါအံၤန့ၣ် အဝဲကွဲးကဒီးဝဲဒၣ်အခိၣ်တီကကါအံၤ တဲဝဲ ทรัมป์ยอมรับชาวอเมริกันอาจจะไม่อยากยึดเกาะค้าของอิหร่าน အမဲရကၤကီၢ်ခိၣ်မၤကဒီးလၢအသိးတမံၤတဲဝဲဒၣ် သးအၢၣ်လီၤတဲဝဲဒၣ်ဘၣ်တဘၣ်ပှၤအမဲရကၤန့ၣ်ဒီး အတၢ်တအဲၣ်န့ၢ်သးဘၣ်နီၤ, သးမ့ၢ်လဲၤဟံးကွံာ်ဝဲဒၣ် Iran ကီးခါတဖျၢၣ်န့ၣ်, တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ဖဲ 11 6 2026 ဖဲမုၢ်နၤခီ 9 နၣ်ရံၣ် 47 ပနံးန့ၣ်လီၤ. ဖဲအပူၤကွံာ် တစိၢ်ဖိဒံးလီၤ. ကဲ, တဲဝဲဒၣ်ကကါလဲၣ် ပကလဲၤကွၢ်ကွၢ်တထံၣ်နၤ, အဝဲတဲဝဲဒၣ်ကကါအံၤ ဖဲတၢ်တနံၤညါအံၤန့ၣ်ဒီး အမဲရကၤကီၢ်ခိၣ် အဝဲပာ်ဖျါထီၣ်ကဒီးဝဲဒၣ်ဒီး Fox News အတၢ်ကစီၣ်, အဝဲတဲဝဲဒၣ်လၢပှၤသးတယာ်တဘၣ်ဘၣ်နၤ, သးမ့ၢ်လဲၤဂုာ်န့ၢ်ဆူၣ်ဝဲဒၣ် Iran အကီးခါန့ၣ် မ့ၢ်ပှၤအမဲရကၤဖိ ကဘၣ်သူၣ်ဘၣ်သးစ့ၢ်ကီးဧါ တဲဝဲဒၣ်. ဘၣ်မနုၤအဃိသတးလဲၣ် ပမ့ၢ်လဲၤဟံးန့ၢ်ကီးခါဒီး ပကဘၣ်သူဝဲဒၣ်သုးဂံၢ်ဘါ အါအါဂီၢ်ဂီၢ်လီၤ. အဃိသတးဒီးန့ၣ်ဒီး အဝဲအသးဒ့ဒီထီၣ်ကဒီးနၤဧၢ ဖျါထီၣ်ကကါန့ၣ်န့ၣ်, ဘၣ်မနုၤအဃိသတးလဲၣ် ဖဲအပူၤကွံာ် ကအိၣ်တနၣ်ရံၣ်ဧါ အဝဲဖှိၣ်ဝဲဒၣ်လၢသးကမၤန့ၢ်ကွံာ်ဝဲဒၣ်ကီးခါတဖျၢၣ်န့ၣ်, မၤဝဲမၤဝီ အဝဲပာ်ဖျါထီၣ်ကဒီးဝဲဒၣ်လၢ Fox News, Fox News တဲဝဲဒၣ် မ့ၢ်ပှၤအမဲရကၤဖိကအဲၣ်န့ၢ်သးက့ဧါ တဲဝဲဒၣ်ကကါန့ၣ်, ဝံၤဘျီန့ၣ်ဒီး အဝဲတဲဝဲဒၣ်လၢ Trump တဲဝဲဒၣ် တၢ်မ့ၢ်လဲၤဝဲနုာ် ဟံးန့ၢ်ကွံာ်ဝဲဒၣ် ကီးခါတဖျၢၣ်အံၤန့ၣ်ဒီး တၢ်လီၢ်ဝဲန့ၣ် မ့ၢ်ဝဲဒၣ် center လၢအကဲဝဲဒၣ်သိ အရ့ဒိၣ်ကတၢၢ် ဖဲတၢ်လီၢ်ဝဲန့ၣ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်လၢသးဘၣ်သးန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ผมไม่รู้ว่าอเมริกาจะมีความกล้าพอไหม ผมคิดว่าพวกเขาอยากเห็นเรากลับบ้านมากกว่า အဝဲမၤကဒီးကန့ၣ်လီၤ. ပာ်ဖျါထီၣ်ဝဲဒၣ်ဒီး Fox News အဝဲတဲဝဲဒၣ်လၢတၢ်တယာ်တဘၣ်ဘၣ်နီၤ ပှၤမ့ၢ်အမဲရကၤကဘူးက့ဧါ ကဘူးတၢ်က့ဧါ, ဘၣ်ဆၣ်သနာ်က့ဒီး သးဆိကမိၣ်ဘၣ်ဒီး အဝဲ ပှၤအမဲရကၤဖိဘၣ်သးမၢပက့ၤလၢဒၢး တဲဝဲဒၣ် မၤကဒီးဝဲကန့ၣ်လီၤ. အါနၤ ဒူဒူဒီးဒူမ့ၢ်ကတၢၢ်သ့နၤ ဒူတကုာ်ဒူတကျီကဲ ယပှၤလၢယတဲတဲလီၤတၢ်ကစီၣ် ယသးဒ့ဒီထီၣ်က့ အတၢ်န့ၣ်ဒုး ဂဲၤဂဲၤ မၤဝဲဒၣ်ဘၣ်က ဘၣ်ဆၣ်သနာ်က့ အဝဲ Iran န့ၣ်ဒုး တဲဘၣ်စၢၤဝဲဒၣ်လံ နလဲၤထီၣ်သးခိသူခိၣ်မ့ၢ်ဘူၣ်န့ၣ်ဒုး အဝဲန့ၣ်ကကဲတၢ်သွၣ်ခိၣ်လၢသုဂီၢ်လီၤ တဲဝဲဒၣ်. ဝံၤဘျီန့ၣ်ဒီး အဝဲတဲဝဲဒၣ်ကကါအံၤ အမဲရကၤကီၢ်ခိၣ်တဲကဒီးဝဲ တဲဝဲဒၣ်လၢ ทรัมป์ยังกล่าวอีกว่าอิหร่านกำลังกระหายที่จะทำข้อตกลง ในขณะที่ตัวเขาเองก็อยากจะบรรลุข้อตกลงในตอนนี้ Trump န့ၣ် အဝဲတဲကဒီးဝဲဒၣ် ကကါအံၤ တဲဝဲဒၣ် သးသ့ၣ်ညါမး သးသ့ၣ်ညါလၢ Iran န့ၣ် အတၢ်ဘၣ်သး မၤတၢ်ပတုာ်တၢ်ခးဒီးသးလဲၤလူၤဝဲ တဲဝဲဒၣ် သးဝဲနာ်က့သးဘၣ်သးဒ်န့ၣ်စ့ၢ်ကီးလီၤ. မၤကဒီးဝဲဒၣ်ဒ်န့ၣ်တကွဲးဒီး မ့မ့ၢ်တၢ်တမံၤတၢ်တလၢ်ဒ်တၢ်အူပံအူကွဲၤဂဲၤဂဲၤက့ၤ ပာ်လီၤကွံာ်အဝဲဒၣ်စုဖျီၣ်က့ၤလီၤလၢစ့ၣ်ဖလးဒီး မ့မ့ၢ်ကန့ၣ်မး အူပံအူကွဲၤတၢ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကါအံၤ ပှၤဘၣ်မူဘၣ်ဒါလၢအခိၣ်ဒိၣ်နီၣ်ထီလၢအမဲရကၤ အဝဲပာ်ဖျါထီၣ်ဝဲဒၣ်စ့ၢ်ကီး တဲဝဲဒၣ်တၢ်ကနုာ်လီၤ လၢ Iran အကီၢ်တၢ်လီၢ်တတီၤ လၢ်လၢ်မ့ၢ်ဂ့ၤလၢခိသူခိၣ်န့ၣ် အိၣ်ဒီးတၢ်လီၤဘၣ်ယိၣ်ဒိၣ်မး ဝံၤဘျီန့ၣ်ဒီးကကဲထီၣ် ကဒုးကဲထီၣ်တၢ်ဘၣ်ဒိဘၣ်ထံး ဒိၣ်ဒိၣ်မုၢ်မုၢ်ဆူအမဲရကၤအသုးသ့ၣ်တဖၣ်စ့ၢ်ကီး အဃိသတးဒီးန့ၣ် တဲဝဲမ့ၢ်တုၤလၢနမ့ၢ်နုာ်လီၤလၢခိသူခိၣ်ဘျီန့ၣ်ဒီး နကဘၣ်သူနသုးနီၣ်ဂံၢ်အါမးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် เกาะคาร์กถือเป็นเส้นเลือดใหญ่ทางเศรษฐกิจของอิหร่าน โดยเป็นจุดจัดส่งออกน้ำมันดิบของประเทศถึง 90% ဒီး ကွဲးဝဲဒၣ်တဲဝဲ ခါအကီၢ်တဖျၢၣ်အံၤန့ၣ် မ့ၢ်သွံၣ်ကျိဖးဒိၣ်တခါလၢ Iran အဂီၢ်, မ့ၢ်ဝဲဒၣ်တၢ်ဆှၢထီၣ်ဆှၢလီၤသိအသံသိ လၢတကဲထီၣ် သိလၢဘၣ်တၢ်ဖီဝဲဒၣ်ဝံၤတဘၣ်န့ၣ် တုၤလၢမျးကယၤ 90 ညါ တဲဝဲဒၣ်. တမံၤဂ့ၤတလါဂ့ၤဒီး Trump ပာ်ဖျါထီၣ်ဝဲဒၣ်ဒီး Fox အတၢ်ကစီၣ်န့ၣ် တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤ อิหร่านจะต้องเผชิญกับการโจมตีทางทหารที่รุนแรงกว่าเดิมในคืนนี้ အမဲရကၤကီၢ်ခိၣ်တဲဝဲဒ်လဲၣ်ဂ့ၤဒ်လဲၣ်ဂ့ၤဒုး Iran တနၤညါအံၤဒုး ကဘၣ်သ့ၣ်ညါဝဲအမိၢ်အဖါမး ကဘၣ်သဂၢၢ်ဒီးအမဲရကၤအတၢ်လဲၤဒုးအီၤဆူၣ်ဆူၣ်ကိၤကိၤလၢတၢ်တနၤညါအံၤလီၤ. ကထံၣ်ဘၣ်ဝဲဒၣ်တဲဝဲဒၣ် ဝံၤဘျီန့ၣ် တဲဝဲဒၣ် คืนนี้จะมีการทิ้งระเบิดเพิ่มอีก ပကလဲၤတၢၤလီၤမ့ၣ်ပိၢ်အါထီၣ်ဒံး เขาเสริมว่าระเบิดลูกต่อๆ ไปจะมีขนาดใหญ่ขึ้นและอานุภาพร้ายแรงขึ้น လၢအကတၢၢ်န့ၣ်ဒီး အမဲရကၤကီၢ်ခိၣ် Donald Trump တဲက့ၤဝဲ မ့ၣ်ပိၢ်လၢပကလဲၤတၢၤလီၤသ့ၣ်တဖၣ်န့ၣ် အဖျၢၣ်ကဒိၣ်ထီၣ် ဒိၣ်ထီၣ်ရုၢ်ရုၢ်လီၤ. ဝံၤဘျီန့ၣ် တဲဝဲဒၣ် အသဟီၣ်ကဆူၣ်ထီၣ်ရုၢ်ရုၢ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤမ့ၢ်ဝဲဒၣ် ယပာ်ဖှိၣ်လီၤဝဲဒၣ်တၢ်ကစီၣ်ခံခါ လၢ Thairath Online ကွဲးလီၤဃာ်ဝဲဒၣ် လၢအမဲရကၤကီၢ်ခိၣ်အတၢ်ဟူးတၢ်ဂဲၤခံခါဒီးခံမံၤန့ၣ်လီၤ. တိခိၣ်တခါဒီးကပုာ်ဖးန့ၣ်လီၤ. ကမၤကအီၣ်ကလဲၤဟံးန့ၢ်ကိးကကန့ၣ် မၤဝ့ၤမၤဝီၤဆူမဲာ်ညါတခါ ဘၣ်ဒီးပှၤအမဲရကၤဖိဘၣ်သးမၢပက့ၤလၢဒၢး တဲဝဲဒၣ် တဘံၣ်ကဲတလၢ်ဂ့ၤဒုး သးကဘၣ်ယါဖးန့ၢ်အီၤဝံၤမး မၤကးဝဲဒၣ်ကန့ၣ်ကဒီး အဝဲန့ၣ်ဒီးမ့ၢ်ဝဲဒၣ် အမဲရကၤကီၢ်ခိၣ် အတၢ်ဟူးတၢ်ဂဲၤလၢတၢ်ကစီၣ်အပူၤန့ၣ်လီၤ. ထဲအံၤလီၤ တၢ်ဘျုး.